နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ကခါလၢယိၤကီၢ်မုၢ်နၤခီ 11 နၣ်ရံၣ် 26 မံးနံးလံ အိၣ်ဒံးဒီးတၢ်ကစီၣ်တခါဒံးနၤ. တၢ်ကစီၣ်တခါန့ၣ် ဟံးန့ၢ်လၢ Bright TV အဝဲကွဲးလီၤဝဲဒၣ်အခိၣ်တီတဲဝဲ สาวอเมริกันเที่ยวเรือสำราญครั้งแรกในฮอนดูรัส แต่เจออุบัติเหตุเครื่องเล่นทำให้จิมมี่บาดเจ็บ ค่ารักษาเฉียด 2 ล้าน กลับบ้านไม่ได้ တဲဝဲဒၣ်လၢအမဲရကၤမုၣ်တဂၤဒီး လဲၤဒိးဝဲဒၣ်ကဘီထံလၢပှၤ လဲၤဟးလိာ်ကွဲဟီၣ်ခိၣ်ဒီဖျၢၣ်ကဘီထံဖးဒိၣ်ဒူၣ်န့ၣ် ဒီးကဘီထံန့ၣ် လဲၤပတုာ်ဝဲဒၣ်လၢ Honduras အကီၢ်ဒီး အဝဲလဲၤထီၣ်ဝဲဒၣ်လၢကၢခိၣ်န့ၣ် တဲဝဲဒၣ်လဲၤဒိးဝဲဒၣ်တၢ်လိာ်ကွဲ လဲၤညိလီၤဝဲဒၣ်လၢပှၤစၢလီၤပှၤသး ဒီးပျံၤလီၤပှၤညိလီၤဒူၣ်န့ၣ် ထံၣ်ဧါ. ပလဲၤညိလီၤဝဲဒၣ်ဒီး တဲဝဲပျံၤပှၤစၢဃာ်ဝဲဒၣ်ကဲလဲၣ်သ့ၣ်ညါဘၣ် တၢ်ပာ်ဂ့ၤဂီၤဝဲဒၣ်တၢ်တၢ်တဘ့ၣ်န့ၣ် တဲဝဲဒၣ်တၢ်ညီကပုာ်လုးကလးဃီဒီး ကူစါဝဲဒၣ်န့ၣ် လၢာ်ဝဲဒၣ်စ့လၢစ့ယိၤန့ၣ် ကလၢခံကကွဲၢ်ဂီၤတဲဝဲ ခံကလီတမ့ၢ်ဘၣ် ခံကကွဲၢ် အန့ၣ်ဘၣ်န့ၣ် က့ၤလၢဒီးဘၣ်တသ့ဒံးဘၣ် တဲဝဲဒၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ ကွဲးလီၤဝဲဒၣ် ကွဲးလီၤဝဲဒၣ်ဖဲပူၤကွံာ်မုၢ်ကၢလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢအမဲရကၤမုၣ် 28 နံၣ်တဂၤ အဝဲလဲၤဟးဝဲဒၣ်လၢယိၤကိးဝဲ เรือสำราญ တိခိၣ်ကတၢၢ်တဘျီလီၤ ဒီးကဘီထံဖးဒိၣ်လၢ အလွဲၢ်လၢပီၣ်လဲၣ်ပီၣ်တြီၤအကိးပူၤအိၣ်ဒီးတၢ်မုာ်တၢ်ပျီၣ်အလီၢ်တၢ်အီၣ်တၢ်အီဆဲးလီၤမံၤလီၤဂဲၤသ့ၣ်တဖၣ်န့ၣ် လဲၤဝဲဒၣ်တိခိၣ်ကတၢၢ်တဘျီ တဲဝဲဘၣ်သဂၢၢ်ဝဲဒၣ်ဒီးပှၤတၢ်ကီတၢ်ခဲလၢ သးပ့ၤနီၣ်ဝဲဒၣ်တသ့ဘၣ်တဲဝဲ. တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးဖဲလၢကဘီထံန့ၣ် လဲၤပတုာ်ဝဲဒၣ် တၢ်လၢကဘီဖးဒိၣ်ညါန့ၣ် အါတက့ၢ်လၢ အလဲၤပတုာ်လၢကီၢ်တဘ့ၣ်တဘ့ၣ်တဘ့ၣ်ပူၤတီၤပူၤတီၤမး ဒ်သိးဒီးပှၤအိၣ်လၢကဘီပူၤက လဲၤဟးထီၣ် relax ဘၣ်လၢတၢ်ချၢကန့ၣ်န့ၣ် တၢ်တဝီန့ၣ်ဒီး ကဘီန့ၣ်လဲၤပတုာ်လၢ Honduras အကီၢ်တဲဝဲဒၣ်. ဖဲန့ၣ်န့ၣ် အဝဲလဲၤဒိးလိာ်ကွဲဝဲဒၣ် ယိၤကိးဝဲဒၣ် เล่นโหนสลิง ส่งผลให้เชือกรัดผ่านระหว่างขาอย่างรุนแรงจนได้รับบาดเจ็บที่อวัยวะเพศ တဲဝဲဒၣ်လၢ လဲၤညိလီၤဝဲဒၣ် တၢ်တခါန့ၣ် ဒီးပှၤစၢန့ၢ်အပျံၤဒီး မ့ၢ်ကလဲၣ်သ့ၣ်ညါဘၣ် တဲဝဲဒၣ် တအိၣ်န့ၣ် တၢ်ဘံဆိဝဲဒၣ်လၢအခီၣ် ဘံဆိအခီၣ်ဝံၤ တၢ်ပာ်ဘံဝဲဒၣ်လၢခံခါတံၢ်ခါန့ၣ် လၢပၢပၢန့ၣ် တၢ်ကစီၣ်န့ၣ် တဲဝဲဒၣ်ပှၤတၢ်တဘ့ၣ်န့ၣ် ညီထီၣ်မး ကပုာ်လုးကလးဃီလီၤ. ထဲသိးဝဲဒၣ်ဒီးကိးဝဲဒၣ် grapefruit တဖျၢၣ်, grapefruit န့ၣ် ယနုာ်လီၤကွၢ်လၢအဝဲဒၣ်တၢ်ကစီၣ်ပူၤန့ၣ် တဲဝဲကဲဝဲဒၣ် ส้มโอบวกส้ม ကဲဝဲဒၣ် မၤအူသၣ်ကျဲကျီၢ်ဒီးအဝဲဒၣ် မတၤဒ်လဲၣ် သၣ် ส้ม န့ၣ် သးသွံသၣ်မ့ၢ်ဧါ, အဝဲ မၤသးဒ်သိးဒီးတၢ်ခံမံၤန့ၣ် ကျဲကျီၢ်လိာ်သးမး, ယတအီၣ်ဘၣ်နီၢ်ကီၢ်ဘၣ် grapefruit န့ၣ်, တဲဝဲဒၣ်သးပဲာ်ပဲာ်န့ၣ် တၢ်ညီထီၣ်ထဲသိးဝဲဒၣ်လၢ grapefruit တဖျၢၣ်န့ၣ်, အဃိသတးဒီးန့ၣ်ဒီး သးဘၣ်ကူစါယါဘျါန့ၣ် လၢာ်ဝဲဒၣ်လၢ dollar န့ၣ် 500,000, မ့ၢ်လၢစ့ယိၤန့ၣ် တကကွဲၢ်ဒီးဃိးကလီၢ်နီၤ, ဘူးကတုာ်ခံကကွဲၢ်ဃီ, ပှၤတဲဝဲဒၣ်ပတီၢ်တုၤလၢအဝဲ ဘၣ်အိးထီၣ်ဝဲဒၣ်တၢ်မၤစၢၤလၢ GoFundMe အတၢ်မၤစၢၤနီၤ, ဒ်သိး ပှၤလၢသးကညီၤဘၣ်ဝဲဒီး ကမၤစၢၤအီၤ အဝဲဒၣ်အတၢ်ကူစါအပဲာ်ပဲာ်ပှ့ၤန့ၣ်လီၤ. တဲဝဲဒၣ်ကကန့ၣ်န့ၣ်, တၢ်ကစီၣ်န့ၣ် ကွဲးဝဲဒၣ် တဲဝဲတၢ်ပိာ်မုၣ်တဂၤန့ၣ် အမံၤလၢ Kirsten Lindsay ကဲဝဲဒၣ်ပှၤအိၣ်လၢ Louisiana ကီၢ်အမဲရကၤ, အဝဲ လဲၤဟးဒီးတၢ်ပိာ်ခွါက့ၤ တမ့ၢ်ထဲအဝဲတဂၤဘၣ်နၤဧၢ လဲၤဟးဒီးအတၢ်ပိာ်ခွါလၢကဘီထံဖးဒိၣ်တဘ့ၣ်အပူၤ, တဲဝဲဒၣ်လၢသၢသီတသီဒီးလၢအတၢ်လဲၤဟးန့ၣ်, ဖဲန့ၣ်န့ၣ်ဒီးအသူဝဲခံဂၤလဲၤထီၣ်ဝဲဒၣ်လၢကၢခိၣ်န့ၣ်, ဖဲ Honduras န့ၣ် ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးဒ်သိးဒီး ယတဲပျးသုန့ၣ်, အဃိသတးဒီးန့ၣ်ဒီး အဝဲဒၣ်တဲဝဲခီဖျိလၢတၢ်ကဲထီၣ်သးဒ်န့ၣ်အဃိန့ၣ်ဒီး အဝဲဘၣ်ထိၣ်လီၤတဲာ်ကွံာ်ဝဲဒၣ်သးလၢထံကျါပၢၢ်ကလးသုဘၣ်လီၤ. မ့တမ့ၢ်ယၤန့ၣ် အဝဲဒၣ်တူၢ်တကဲလၢၤဘၣ်နီၤ, အတၢ်တဘ့ၣ်န့ၣ် တူၢ်ဘၣ်ဝဲဒၣ်နးဒိၣ်မးန့ၣ်လီၤ. တၢ်ကစီၣ်န့ၣ်ဒီး တဲဝဲဒၣ်လၢ จากการบาดเจ็บของแรงกระชากปะทะน้ำมหาศาล น้ำหนักตัวและแรงเหวี่ยงจากการโหน ส่งผลให้เชือกที่ตึงนั้นกระชาก และบาดเข้าที่เนื้อเยื่อบริเวณจุดสำคัญ ပျံၤန့ၣ်ထုးဃံးဝဲဒၣ်သးန့ၣ် အတၢ်လဲၤတၢ်ရိဝဲဒၣ် အတၢ်တဘ့ၣ်န့ၣ် လၢပၢပၢကလးန့ၣ် ဖဲန့ၣ်န့ၣ်ဒီး တဲဝဲဒၣ် Lindsay န့ၣ် ပာ်ဖျါဝဲ သးဆိကမိၣ်သးမ့ၢ်လၢအဝဲဒၣ် သးတၢ်တဘ့ၣ်န့ၣ်ဒီး ကဘၣ်ဒိဘၣ်ထံး အဝဲဒၣ်တနာ်ဘၣ်မး, အဃိသတးဒီး တၢ်လဲၤထီၣ်ဝဲဒၣ်လၢ က့ၤထီၣ်ကဒါက့ၤလၢကဘီထံပူၤန့ၣ် ဖဲန့ၣ်အခါဒီးတၢ်ကိးအူမး, ဘၣ်ဆၣ်နာ်က့ဒီး က့ၤထီၣ်လၢကဘီထံပူၤဒီး တၢ်တဘ့ၣ်န့ၣ်ဒုးတမ့ၢ်လၢၤဘၣ် တဲဝဲဒၣ်တၢ်နးထီၣ်တၢ်ဒုး ဒီးတၢ်ညိးထီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်တဒုဒီး ဟးက့ၤတသ့လၢၤဘၣ်န့ၣ် တဲဝဲဒၣ် အဃိန့ၣ်ဒီး ဘၣ်ဟးက့ၤလၢလ့ၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢအဝဲဘၣ် နုာ်လီၤကူစါဝဲဒၣ်အသးလၢ အဝဲဒၣ်ကဘီထံအပူၤတၢ်ဆါဟံၣ် ဖဲန့ၣ်န့ၣ်ဒီး ယံာ်ဝဲဒၣ် 26 နၣ်ရံၣ် ဒီးဖဲန့ၣ်န့ၣ်ဒီး လၢာ်ဝဲဒၣ်စ့သၢမၢယဲၢ်ပီၢ်လၢ dollar ကလီၤလၢဝဲဒၣ် 12,800,000 ဖဲန့ၣ်န့ၣ်ဒီး တပၣ်ဃုာ်ဝဲဒၣ်ဒီး အဝဲဒၣ်ကသံၣ်သရၣ်အတၢ်မၤကွၢ်အပှ့ၤဘၣ် တပၣ်ဃုာ်စ့ၢ်ကီးဒီး ကသံၣ်အပှ့ၤဘၣ် ဝံၤဘျီန့ၣ်ဒီး တဘျုးမျိုးညါဒံး အဃိသတးဒီးန့ၣ်ဒီး အဝဲဒၣ်အတၢ်ပိာ်ခွါန့ၣ် ပာ်ဖျါဝဲဒၣ်လၢ ဘၣ်တၢ်ဒုးအီၣ်က့ၤဝဲဒၣ်အီၤ ကသံၣ်ကိးဝဲဒၣ်ယၤကဲၣ်ပှီၤမး ဒ်သိးဒီးကသံၣ်လၢတူၢ်တၢ်ဆါ ကန့ၢ်အဂီၢ် အဃိသတးဒီးန့ၣ်ဒီး မ့တမ့ၢ်ယၤန့ၣ်ဘၣ် မံဝဲတန့ၢ်လၢၤဒီး အတၢ်ဆါဒိၣ်တလၢ ဘၣ်ဆၣ်န့ၣ်ဒီး တုၤမ့ၢ်လၢမံပၢၢ်ထီၣ်ဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢအတၢ်န့ၣ် တကိညါထီၣ်ဒံးဘၣ် ဒီးလၢခံဘျီန့ၣ်ဒီး တဲဝဲဒၣ်လၢ ทั้งคู่ตัดสินใจเช่าเครื่องบินพยาบาลกลับสหรัฐ ဖဲန့ၣ်န့ၣ် တဲဝဲဒၣ်တၢ်ဒီတၢ်အဲၣ်တီခံဂၤန့ၣ်ဒီး ဘၣ်ငါဝဲဒၣ် ကဘီယူၤ လၢအဝဲတၢ်ကက့ၤဆှၢအီၤလၢအမဲရကၤ အဃိသတးဒီး အဝဲကဘၣ်ပာ်လီၤဝဲဒၣ်စ့န့ၣ် 200,000 လၢ dollar ဝံၤဘျီန့ၣ်ဒီး တဲဝဲဒၣ်လၢနက့ၤမ့ၢ်တုၤန့ၣ် နကဘၣ်ဟ့ၣ်အါထီၣ်ကဒီးဖဲန့ၣ် 300,000 ကဒီး ခဲလၢာ်န့ၣ် ကဲဝဲဒၣ် 500,000 လၢ dollar အဃိသတးဒီးတၢ်န့ၣ် ပှၤအပှ့ၤကလံၤကၢကဒၢကလးလီၤ. ဝံၤဘျီန့ၣ်ဒီး တဲဝဲဒၣ်ဖဲအဝဲက့ၤတုၤလၢ Florida အခါန့ၣ်ဒီး လဲၤအိၣ်ဝဲဒၣ်လၢကသံၣ်သရၣ်တပျၢ်ဃီဒီးတဲဝဲဒၣ် အပတီၢ်န့ၣ် နုာ်လီၤဝဲဒၣ်လၢတၢ်ကူၣ်တၢ်ကၤအလီၢ်ညါဒီး เนื่องจากอาการรุนแรง เธอยังไม่สามารถขึ้นเครื่องบินกลับบ้านได้ ยังต้องเดินทางด้วยรถยนต์กลับรัฐลุยเซียนา ဖဲန့ၣ်န့ၣ်ဒီး တုၤလၢ Florida ဘျီန့ၣ် တဲဝဲဒၣ်လဲၤအိၣ်လၢကသံၣ်သရၣ်တဘျီဃီ ကသံၣ်သရၣ်ဘၣ်ကူၣ်ဘၣ်ကၤဘၣ်မၤန့ၢ်အီၤဝံၤဘျီန့ၣ် ဖဲန့ၣ်န့ၣ် တဲဝဲဒၣ်က့ၤလၢအဒၢးန့ၣ် ဒိးကဘီယူၤမးတသ့ဒံးဘၣ် ဘၣ်ဒိးမီတကါန့ၣ် စးထီၣ်ဝဲဒၣ်လၢ Florida န့ၣ် က့ၤဝဲဒၣ်လၢ Louisiana န့ၣ်လီၤ. တဲဝဲဒၣ်ကန့ၣ်က့ၤတုၤလၢ Louisiana ဘျီန့ၣ်ဒီး ကဘၣ်လဲၤဖှဲးကဒီးအတၢ်တဘ့ၣ်န့ၣ် ခံဘျီတဘျီ တဲဝဲဒၣ်ကန့ၣ်န့ၣ် ဒီး တၢ်တခါ တၢ်တမ့ၢ်တၢ်ဒိးကွဲးမုၢ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး แฟนหนุ่มระบุว่าแพทย์หลายคนยอมรับว่าไม่เคยพบผู้ป่วยที่มีอาการบาดเจ็บลักษณะนี้มาก่อน အတၢ်ပိာ်ခွါန့ၣ် ပာ်ဖျါထီၣ်ဝဲ တဲဝဲဒၣ်ကသံၣ်သရၣ်အၢၣ်လီၤဝဲဒၣ်လၢပှၤပတထံၣ်ဘၣ် ပှၤပဲာ်ပဲာ်ဘၣ်ဒိနၤတချုးကကါအံၤနီတဂၤဘၣ် တဲဝဲဒၣ် และกำลังเร่งรักษาอย่างเต็มที่เพื่อป้องกันความเสียหายถาวร အဃိသတးဒီးန့ၣ်ဒီး ကသံၣ်သရၣ်န့ၣ် ဘၣ်ကရီကူစါက့ၤဝဲဒၣ် အတၢ်တဘ့ၣ်န့ၣ် ဒ်သိးဒီးအတၢ်သုတ ပကတဲဒ်လဲၣ် အပိာ်အပၢ်သုတဆီတလဲက့ၤအသးတဂ့ၤမး အပှၢ်တၢ်န့ၣ် ဘၣ်ဒီးယဆိကမိၣ်သး ကပိာ်ဃံပိာ်ဃ့ နမဲာ်ဝံၤနါဝံၤနါချုးအသးနၤ ယဆိကမိၣ်ယၤန့ၣ်မး တၢ်ကသံၣ်သရၣ်တဲဝဲဒၣ် တၢ်တထံၣ်ဘၣ်ပှၤတၢ်နးတချုးယၤန့ၣ်ဘၣ် အဃိသတးဘၣ်ကရီကူစါယါဘျါဝဲဒၣ်လီၤ ဒ်သိးဒီး အမဲာ်သၣ်နါဒ့သုတဟးဂီၤတဂ့ၤ တဲဝဲဒၣ်ကကန့ၣ်န့ၣ် တၢ်ဝဲဒၣ်ဘၣ်တကိး တၢ်န့ၣ်ဃုကျဲလၢ အဝဲအတၢ်ပိာ်ခွါထဲတၢ်တသ့လၢၤဘၣ်တဘျုးလါ အဃိသတးဒီးန့ၣ်ဒီး တဲဝဲဒၣ်လၢ အဒူၣ်ဖိထၢဖိန့ၣ်ဒီး ပာ်ဖျါထီၣ်က့ၤဝဲဒၣ်လၢ မုၢ်လၢ်ဝဲဒၣ်မး လၢအိးထီၣ်ဝဲဒၣ် GoFundMe, GoFundMe အမ့ၢ်ကိးမတၤဒ်လဲၣ် လဲၤကဖျီတၢ်တခါန့ၣ် မ့ၢ်ဝဲယၤ GoFundMe အဝဲဒူၣ်ဖိထၢဖိန့ၣ် ပာ်ဖျါထီၣ်ဝဲဒၣ်လၢဒီး မုၢ်လၢ်ဝဲဒၣ်လၢပှၤ ကသးကညီၤအီၤ ဒီးပှၤကမၤဘူၣ်လီၤစၢၤ လၢ GoFundMe ဒ်သိးဒီးကဘီၣ်ကၢ်ထီၣ်ဝဲဒၣ် အသုဝဲသ့ၣ်တဖၣ် အဒူၣ်ဖိထၢဖိ အတၢ်လၢာ်ဘူၣ်လၢာ်စ့ၤစ့ၢ်ကီး ဝံၤဘျီန့ၣ်ဒီး တဲဝဲဒၣ်လၢအဝဲကဘၣ် ကလဲၤခီလဲၤကွၢ်ထွဲ မၤယါဘျါက့ၤ အတၢ်တဘ့ၣ်န့ၣ် ဘၣ်ဒီးတဲဝဲဒၣ်ကဘၣ်ဖးထီ ฟื้นฟูร่างกายในระยะยาว တၢ်ကစီၣ်န့ၣ် ကွဲးက့ၤဝဲဒၣ်အကတၢၢ်တုၤဖဲန့ၣ်န့ၣ်လီၤ. ဒီးတၢ်တခါန့ၣ် ဒီးမ့မ့ၢ်ယဲဒၣ်တၢ်အိၣ်လၢတၢ်ဖီခိၣ်ညိလီၤမ့ၢ် ယတမၤနီတခီၣ်ဘၣ် ယသးကလုာ် တၢ်လၢထီၣ်သ့ၣ်ထီၣ်ထီတဘူၣ်ဘၣ် အိၣ်ဒၢးခိၣ်ကွၢ်လီၤတၢ်တဘူၣ်ဘၣ် မ့ၢ်ဟံၣ်တၢးဖီခိၣ်န့ၣ် ထီၣ်ကွၢ်လီၤတၢ်ဘူၣ်နီတခီၣ်ဘၣ်. အဃိသတးဒီးန့ၣ် မ့မ့ၢ်တၢ်လိာ်ကွဲယၤန့ၣ် တအီၣ်ဘၣ်ယက့ၤဘၣ် ပှၤထီၣ်ဖုလီၤကိးကလူကိးကလီကိး လ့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 ဒူၣ်န့ၣ် တဲဘၣ်ယၤတဂ့ၤ ယတမၤဘၣ်တၢ်တခါန့ၣ် အဃိသတးဒီး တၢ်ဝဲန့ၣ် တၢ်မ့ၢ်တဲလိာ်တၢ် တၢ်ဘၣ်ယိၣ်အိၣ်မး နသးသမူဒီး နအိၣ်ဒၣ်န့ၣ်လၢနလီၢ်နကျဲဃဲးဃဲးဒီး တၢ်ဘၣ်ယိၣ်တအိၣ်ဘၣ်. မ့ၢ်တုၤလၢနလဲၤတခွံထီၣ်တခွံလီၤယၤန့ၣ် တၢ်ဘၣ်ယိၣ်အိၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးအဝဲန့ၣ်ဒုးကဘၣ်ဒီး အဝဲအတၢ်ကစူၢ်အဲၣ်တုၤလၢအသံတစုလီၤ. ယဆိကမိၣ်သးလၢခံဒုးတမၤဝဲဒၣ်လၢၤဘၣ်တၢ်တခါန့ၣ် အဝဲကကဲဝဲဒၣ်တၢ်မၤလိဖးဒိၣ်လၢအဂီၢ်တခါ. အဝဲတၢ်ကစီၣ်တခါဒုး ပှၤတမၤဖျါတၢ်ဂီၤဘၣ်. ထဲထဲအံၤလီၤ တၢ်ဘျုး.